ပကညီသးအီၣ်တခါနီၤ, နသ့ၣ်ဒီးအဝဲဒၣ် ကတဲယၤလဲၣ်နီၤ, သုးမုၢ်သကိးသ့ၣ်မ့ၢ်အိၣ်ဒီးအီၣ်ဒုး ဝဲနုာ်လီၤနီၤ, အဝဲဒၣ် ကိး like ကိး share ကိး subscribe မ့ၢ်ဧါ, OK သ့ၣ်ညါသ့ၣ်ညါ သုးမုၢ်သကိးသ့ၣ်ကအီၣ်ဘၣ်, OK. ဂီၤနံၤဟါလၢက့ၤ မုၢ်တကိးဒံကိးဂၤနီၤ, တနံၤညါခီဒီး ပှၤမူခိၣ်တဘ့ၣ်ဒုး အဝဲ အတၢ်အိၣ်သးဒုးပှၤ လီၤအဲၣ်လီၤကွံတကံလိသးပှၢ်ညါ, ဝဲကနၤမူခိၣ်လါတံၢ်တဂီၤညါန့ၣ်, လီၤအဲၣ်မး, တနံၤညါဃီန့ၣ် ယမုၢ်ပှၢ်ကံမၢယထီၣ်လၢဝဲကန့ၢ်သး, အဝဲဒၣ်တဲလဲၣ်, အခါဘျီန့ၣ် အိၣ်က့ၤလၢအကခၣ်လီၤဝဲ အပှၢ်တကဲပှၢ်တကီလီၤဘၣ်, အိၣ်က့ၤလၢကခၣ်လီၤဝဲနီၤ, ဘၣ်ထီၣ်လၢထီၣ်ကၠီဝဲ, ဖဲဝဲဒီး အဝဲဒၣ် ပကစူၣ်ဆံၣ်မးနီၤ, စူၣ်ဆံၣ်ဒီး အဝဲဒၣ် ဘၣ်သ့ၣ်သ့ၣ်ဒီး တမုၢ်တကိးအိၣ်လၢထံဂုၤကီၢ်ဆၢ မ့ၢ်ဟဲဟးဝဲလၢပဒၢးယါတၢ်ကိးခါနီၤ, ကန့ၢ်အီၣ်လၢကန့ၢ်တၢ်စူၣ်ဆံၣ်နီၤ, ဝံၤလီၤဒီး လဲၤနီၣ်သ့ၣ်နါဒီး ဖဲဒၢးဂီၤထံး နီၣ်သ့ၣ်နါဒီးအိၣ်နီၤ, နီၣ်သ့ၣ်နါဒီးအိၣ်ဒီဒူၣ်ထီၣ်နီၤ, ကအီၣ်လၢကန့ၢ်တၢ်စူၣ်ဆံၣ် နီၣ်သ့ၣ်နါဒီး လၢတၢ်အီၣ်လၢပှၢ်ပူၤဒံးဒါန့ၣ် တၢ်ဒိးတၢ်လၣ်လၢအဂၤဒံးဒါ ဒိၣ်ဒိၣ်ဆံးဆံး, တၢ်ကိးခါန့ၣ်ကအိၣ်မးနီၤ, နသ့ၣ်န့ၣ် တၢ်လၢကန့ၢ်သၣ်န့ၣ် ကွၢ်လၢတၢ်ကစီၣ်န့ၣ် မ့ၢ်အီၣ်ဝဲတၢ်အကွဲးလဲၤကမၣ်ယၤတသ့ၣ်ညါဘၣ်နီၤ, အဝဲသ့ၣ် small လၢဂ့ၤ တဒုခံဒုညါ အီၣ်ဝဲအတံၤသိနီၤ, မ့မ့ၢ်လၢပှၤကညီလၢအသ့ၣ်ညါသ့ၣ်ခိးဝဲဒၣ်ဒိၣ်ဃီတဲဝဲဒၣ် ဒ်သိး doctor ဧါ ကိးဝဲဒ်န့ၣ်နီၤ, doctor doctor ဧါ, တဲဝဲဒၣ် မ့ၢ်အီၣ်န့ၣ်ဘၣ်မၤမံအီၤတဲဝဲဒၣ်, ကၠီမိၣ်ဒုး မ့မ့ၢ်လၢပစုဆံၣ်ဒုး ကၠီမိၣ်ဒုး အစုအပျၢ်လၢအဃိအဃာ်ကအိၣ်တၢ်ဖၣ်ဒုး အဘၣ်လၢအံသၣ်ထံဒီးအကမွဲမး ကၠီမိၣ်န့ၣ်နီၤ, နသ့ၣ်ပကလဲၤကွၢ်ယဖိဒိၣ်ခွါဂၤန့ၣ် ကွၢ်အဝဲ အထီၣ်လၢသ့ၣ်ခံကွၢ်က့ၤနီၤ. အဝဲကအိၣ်လၢထးမတီၢ်န့ၣ်, တမုၢ်တကိးသ့ၣ်, အိၣ်လၢ, အိၣ်လၢ, ခီၣ်တပျၢ်ထံဘိၣ်ကကျီဒီး, လၢန့ၣ်ဝဲ, အဝဲအံၤ တဲတဲာ်ဂီၢ်န့ၣ်, အဝဲဒၣ်ယကထီၣ်န့ၣ် တဲဘၣ်လိၣ်ထီၣ်ဘၣ် တဲယၤတံၤဒါ ယကထီၣ်တဲဝဲဒၣ်, ယတဲနမါဒၢန့ၣ် ထီၣ်သ့ၣ်တန့ၢ်ဘၣ် တဲဝဲန့ၣ် တဲဝဲ အမ့ၢ်န့ၢ်တန့ၢ် ယတဲယၤန့ၣ်န့ၣ်မး တဲတဲဝဲန့ၣ်, မ့မ့ၢ်လၢခံညါပှၤတဲကိၤဝဲဒၣ်မး အမ့ၢ်တမ့ၢ်သ့ၣ်ညါယိာ်နီၤ အဝဲဒၣ် တမုၢ်တကိးဒီပုၢ်ဝဲၢ်ကိးဒံကိးဂၤနီၤ, ပှၤတဲဝဲဒၣ်ပှၤမါဒၢန့ၣ်နီၤ အမ့ၢ်ထီၣ်ဘၣ်သ့ၣ်တခိၣ်ခိၣ်န့ၣ် သ့ၣ်လၢအိၣ်လၢအသၣ်န့ၣ် ခဲညါန့ၣ်အတၢ်တသၣ်လၢၤဘၣ် တဲဝဲဒၣ်, အကဆိကွၢ်က့ၤတန့ၢ်နီၤ, အကဆိကွၢ်န့ၢ်လီၤအသၣ်ဂ့ၤဂၤခဲညါဒီး, ခဲညါန့ၣ်အကဆိကွၢ်တန့ၢ်လီၤ, အမ့ၢ်တမ့ၢ်န့ၣ် ယအဲၣ်ဒိးသ့ၣ်ညါမး ယမၢယဖိဒိၣ်ခွါထီၣ်တနံၤညါန့ၣ်, ခဲမဟိအမ့ၢ်ဖီဒဲး အမ့ၢ်သးဒဲးဒုးအ OK, အဝဲန့ၣ်ဒုးယပာ်လၢ ပှၤကညီလၢညါသုန့ၣ် မ့ၢ်ဒီးအတဲလိာ်ကွဲဒီးတၢ်တၢ်တၢ်မးနီၤ, မ့မ့ၢ်လၢအဝဲဒၣ်အမ့ၢ်တသၣ် အမ့ၢ်တဖီ အမ့ၢ်တသၣ်ဘၣ်ဃိဒီး ပှၤလၢညါဒိၣ်န့ၣ် အတဲတၢ်အလီၤတံၢ်လီၤနီၤ, ခံမံၤတမံၤန့ၣ် အတဲဝဲဒၣ်ဝံၤဘျီန့ၣ် ဘၣ်ဂၤဂၤန့ၣ် တဲဒၣ်ကအိၣ်လၢအကိာ်အိၣ်ဒီးနီၤ တဲဒၣ်အကိာ်န့ၣ် ထီၣ်ဘျီန့ၣ် ကနဲန့ၣ် ကသံဒီထူၣ်တခိးကသံဒီထူၣ် မ့မ့ၢ်တၢ်သိၣ်တၢ်န့ၣ် ဘၣ်ဘၣ်န့ၣ် အကအိၣ်စ့ၢ်ကီးနီၤ တၢ်မ့ၢ်ပတထံၣ်ဒိးဘၣ်နီတဘျီယကိးဘၣ်န့ၣ် အအံၤန့ၣ် ယအဲၣ်ဒိးသ့ၣ်ညါဒီးလၢကန့ၢ်တခိၣ်အံၤ, ကန့ၢ်တခိၣ်အံၤန့ၣ် မ့ၢ်အကသံယၤ, အကဖီဒံးယၤ ခဲညါန့ၣ် အကသါဒံးယၤ, အမ့ၢ်တဖီ အမ့ၢ်တသၣ်ဘၣ်ဃိန့ၣ်ဒုး ခဲညါန့ၣ်ကဖီကသၣ်ကဒီး ယကကွၢ်, ခဲညါန့ၣ်မ့ၢ်တဖီမ့ၢ်တသၣ်ဒုး ဘၣ်သ့ၣ်န့ၣ်အိၣ်ဒံး အဝဲဒၣ်မ့ၢ်အလၣ်ကလီၤဒီးအထူၣ်ကသံအိၣ်စ့ၢ်ကီးန့ၣ်လီၤနီၤ, အဝဲန့ၣ်ဒုးမ့ၢ်တၢ်တခါလၢ အဲၣ်ဒိးသ့ၣ်ညါဒီးစ့ၢ်ကီးအံၤနီၤ တနံၤညါဃိဒုး ဃုသ့ၣ်ညါဝဲတၢ်ခီၣ်ထံးဖိတစဲးနီၤ, နသ့ၣ် န့ၣ်တတဲာ်ဘျဲၣ်လံနီၤ တၢ်အထူၣ်ဘၣ်ဒးကွၢ်လဲၣ်နီၤ န့ၣ်တတဲာ်ဘျဲၣ်လံ, အဝဲဒၣ်ပက့ၤအဲၣ်ဝဲဘ့ၣ်လၢဒီးဖလၢ်နီၤ, အအံၤဃိဒုးဒၣ် ယဂၢၤပူၤလီၤမး, အလီၢ်ယဂၢၤပူၤလီၤ တၢ်မ့ၢ်ယသူၣ်ဝဲဒၣ်ဘျၢမ့ၤနီၤ အကဲတၢ် ဝံၤဟဲအီၣ်ဝဲ ဝံၤဟဲအီၣ်ဝဲဒီး အဝဲဒၣ် ယဖိမိၢ်ခိၣ်ဝဲဒၣ်န့ၣ် ဘျၢဒၢညါနီၤ ဒီးလၢဒံးထးဘၣ်ဘျၢလံနီၤ ကွၢ်ယၤတကြၢးမးဟဲအီၣ်န့ၣ် ယသူၣ်လီၤနဲၣ်, သူၣ်လီၤနဲၣ်ဒူၣ်အံၤ, နဲၣ်ဝဲဒၣ် ယသူၣ်လီၤဘျၢမ့ၤဧါ, ယတခိးသူၣ်အံၤ ထဲသဲန့ၣ် တမၤတၢ်ဘၣ်, ဃိးန့ၣ် အအီၣ်အံၤဒၣ်အထူၣ်စှၤဂီၢ် အတမဲနီၢ်ခိၣ်ဘၣ်, ယသူၣ်လီၤနီၢ်ဆါကန့ၢ်တဘျုးညါနီၤ တၢ်လၢကန့ၢ်ဝဲနသူၣ်မံၤအတမၤတၢ်တဒိၣ်ဘၣ်, နသ့ၣ်န့ၣ်ပကွၢ်ဆူညါတတီၤလီၤ အဝဲလၢနပိာ်ဝံၤလံအံၤ, ဝံၤလံ န့ၢ်ပှဲၤပိာ်လီၤ, ဖိသူသူဖျၢၣ်ဧါ, မ့ၢ်ဧါ, တၢ်တလိၣ်အဝဲဒၣ်, နတၢ်မၤလီၤကဲအီၤန့ၣ် လူဖဲန့ၣ်ပိာ်ဖဲန့ၣ်မ့ၢ်ယါ, ပှၤတမုၢ်နကွၢ်ကဲနီၤ နဲၣ်ဖိဒီးသူကိးဒၣ်နၤကူဒီး, ဂီၤမၤဖိတဖျၢၣ် လဲၤလၢန့ၣ် လဲၤတကၣ်ပူၤနီၤ, အဝဲကတဲလဲၣ်, မ့ၢ်ကန့ၢ်တၢ်လၢန့ၣ်တလိၣ်န့ၣ်ဒုး, ယကယၤတဘၣ်ယၤဘၣ် မ့ၢ်အဝံၣ်တမီၢ်လၢၤနီၤ မ့ၢ်ယတၢ်တခိၣ်ဒုးတမ့ၢ်ယတဲအီၤနီၤ, ယဖိဒိၣ်ခွါ, ယဖိဒိၣ်ခွါအဝဲဒၣ် အတဲဝဲဒၣ်တၢ်တခိၣ်န့ၣ် သးအီၣ်ဝံၣ်မး တဲဝဲဒၣ်အဆၢကန့ၢ်ခိၣ်နီၤ, ကန့ၢ်အဆၢဒုးယကယၤတဘၣ်ယၤဘၣ်, အဝဲဒၣ် ယလဲၤထီၣ်မၤပျးအီၣ်အဝဲဒၣ် ဖဲတဝဲၢ်ဂီၢ်မးနီၤ, ဒီးယဝဲဒီးအီၣ်အဆၢတပှၢ်ဒီး မ့ၢ်အပ့ၢ်ဒီးအပ့ၢ်က့ၤမးနီၤ, ယအီၣ်ဒီးအဆၢတပှၢ်တကန့ၢ်ခိၣ်နီၤ, အဝဲဒၣ် ယဖိဒိၣ်တဲဝဲ အိၣ်ခါမးလီၤယၤ ဘၣ်လၢပှၤလဲၤအတီၤမးတဲ မၤတၢ်နီၤ, အဝဲဒၣ်ပဲာ်ခံပဲာ်ဖါတံၢ်တဲယၤ, ယတဲ အဝဲအီၣ်ဝဲအဆၢန့ၣ် အဝဲမၤကြၢးဒၣ်အစဲးဖိယၤ အဝဲတဲဝဲယၤန့ၣ်န့ၣ်မး, ယတဲ မ့ၢ်ယၤန့ၣ်ဒုး ယကပၢလၢဝဲနၤတဲအီၤ, ပှၤကန့ၢ်ခိၣ်ဆၢတပှၢ်တၢ်လီၤ, ယကဘၣ်ပာ်အီၤဂီၢ် နီတနီၤဝဲနီၤ, လူလီၤတၢ်လိၣ်သ့ ယကပိာ်ဘ့ၣ်တၢ်လိၣ်ဒီး, မ့ၢ်ဧါ, ပိာ်ဘ့ၣ်တၢ်လိၣ်ဒီး, OK နီၤ တမုၢ်တကိး, ယကပိာ်ကန့ၢ်တၢ်ဘ့ၣ်ဒံး, OK ပကွၢ်သ့ၣ်ညါတီဒီး, မုၢ်ကိးသ့ၣ်ဧၢ တနံၤညါ အိၣ်ဘူးလၢဝဲဒၣ်စးလဲၤမုၢ်ဂီၤထံး အဝဲဒၣ် နါဒၣ်လဲၣ် နါဒၣ်လဲၣ် တမ့ၢ်စ့မးအိၣ်ဝဲဒၣ်နါဒၣ်လဲၣ်, အိၣ်ဘူးလၢအဂီၤထံးနံၤညါ, အဝဲ တနံၤညါဃီတဲဒၣ် သးကမၢယၤလၢ ထံၣ်ပူၤဃီပူၤမးတဲဝဲ, တလိၣ်လဲၤတၢ်ဘၣ်နံၤညါတဲဝဲ, မ့ၢ်လဲၤဘၣ်ဒီးလဲၤဘၣ်မၢထီၣ်လၢာ်ကန့ၢ်တၢ်လီၤ, မ့ၢ်အမၢတၢ်ဒုး လဲၤဟီလဲၣ်တဲနၤ မၢကဲးလီၤန့ၣ်ဘၣ်မၢ, တဲယၤလဲၣ်, တၢ်မၢယၤန့ၣ်မၤမ့ၢ်တကဲး ဘၣ်လိၣ်မၤ, ဘၣ်လိၣ်မၢ, တဲနၤတၢ်လၢပိာ်မုၣ်န့ၣ် မုၣ်ကနီၤခါန့ၣ် အ့ၣ်စ့အ့ၣ်ခီမုၣ်ပှၤထီၣ်န့ၣ် မၤလၢက့ တဲတဲဒၣ်သ့သ့န့ၣ် ပှၤတဲဒၣ်တ့ၢ်ယၤ မုၣ်ကနီၤခါန့ၣ် စီဆှံဒ့တ့ၢ်ယၤ, တုၤလၢမုၢ်ပှၢ်ထီၣ်ဘျီန့ၣ် ကလုာ်အီၣ်ကထုးအီၣ်ဂီၤပူၤမၤ, တၢ်တဲတဲပူန့ၣ်ယၤန့ၣ်, ယတဲဒၣ်န့ၣ်အဖိ, အဖိတဲ, လၢသုမိၢ်မန့ၣ် ဃူဒၣ်မဲာ်က့ၤကဲး ယၤတဂၤန့ၣ် သုဆိကမိၣ်, ယတဲသုတနၢၤဘၣ်န့ၣ် ပမၤတၢ်ကိးဂၤလီၤ ပမ့ၢ်မၢန့ၣ်လီၤန့ၣ်, တၢ်မၢနးအီၤန့ၣ်, တၢ်မၤမၤဝဲကိးဂၤ, မၤကိးဂၤ, မ့ၢ်မၢတဲအတၢ်လီၤလီၤလီၤ, နတဲဘၣ်ဃီလၢယတဲအါဒၣ် နတဲဃီလိၣ်နီတမံၤဘၣ်, တဲဃီ, တုၤလၢယမ့ၢ်တဲအါဒၣ်န့ၣ် နဘၣ်သ့ၣ်ညါယၤန့ၣ်ဒုး, ပှၤတီၢ်သီတ့ၢ်နၤဝဲဒၣ် တဲလၢတၢ်လီၤလီၤန့ၣ် ပတပျံၤဘၣ်တနၤ, နမ့ၢ်ပျံၤဘၣ်ဝံၤလဲၣ်လိၣ်, ဘၣ်ဒီးဆိကမိၣ်ဒုးတနံၤညါ မၤတၢ်ဘူးနၤ တၢ်သူၣ်ဖှံသးညီအိၣ်လီၤဃဲ, အတဲပိာ်ကျိၤတဒိၣ်မး, တၢ်မၢနတဲအီၣ်ဆိတၢ်လီၤနီၤဒၣ်နီၤ, ပှၤမ့ၢ်ကွၢ်ဘၣ်က့ၤလၢညါဖိန့ၣ် မၤဝဲသ့မး, ပှၤနဂ့ၤနီတဘျီဘၣ်န့ၣ်နၤ, ပှၤနတဂ့ၤဘၣ် လဲၤပိာ်ကၠိယၤနီၤတဲနၤ, ကနၣ် နတဲဒံး ကနၣ်ဖးမုာ်ယၤ, နတဲဒံး, လဲၤပိာ်ကၠိနၤ ပာ်လီၤဖဲဒၣ်, မၤကဆံယါဘၣ်ဘၣ်လံတၢ်ဆူဆံတၢ်, ဝဲ, နတဲဒံး နတဲလၢယလဲၤပိာ်ကၠိနၤန့ၣ်, လဲၤပိာ်ကၠိဝဲ, တဲန့ၣ်ဟဲကျီဘုထံနီၣ်က့ၤတဲအံၤ, ကွၢ်ပှၤက့ၤတဲကွၢ်ပှၤက့ၤတဲ, ကလီၤလ့တၢ်လၢဟဲကျီအံၤဘုထံနီၣ်, ငါနၤ, တဲန့ၣ်တဲန့ၣ် နမ့ၢ်တထီၣ်မံၤယါန့ၣ်, ယထီၣ်မံၤနၤဘၣ် နထီၣ်မံၤယၤမး, ထီၣ်မံၤမးမးမး, နထံၣ်န့ၣ်နဒၣ်န့ၣ်, နထံၣ်နီၤ, အလီၤခဲန့ၣ်ကဲတဲပြဲၣ် နအိၣ်ဖဲတၢ်ကဲတၢ်ကွီၢ်န့ၣ်မ့ၢ်ယါန့ၣ်, ပသ့ၣ်ညါဒၣ်ဘၣ် ပလဲၤမံဝဲလၢဒဲး မံဝဲဃ့အီၣ်တၢ်ဂၤ, ဃ့အီၣ်ပှၤတဂ့ၤ, ယၤန့ၣ်ယဃ့အီၣ်တၢ်န့ၣ်, ဃ့အီၣ်နၤဝဲ ပှၤတၢ်ကညီၤဒီး ဟ့ၣ်အီၣ်ဆိနၤ, နဆိကမိၣ်ယၤဒီးတကးန့ၣ်, ဒီးတကးအဃိန့ၣ်ဒီး ဒီးကးဖးသ့အခိၣ်သ့ၣ်အခိၣ်ဆၢၣ်အခိၣ်ကိးဖဲန့ၣ် ပှၤလၢယဖိဒိၣ်အံၤ ခးခိၣ်ကိး ခးခံကိး အဘၣ်ယမနုၤလဲၣ်သု, ဘၣ်လဲၣ်, ယတဲသုခါဒီး ယဘၣ်ဟးကိးဒီးယၤန့ၣ်လဲၣ်, အအံၤဒီး, အကိးမ့ၢ်ဒ်သိးသးမံညီၤဖးန့ၣ်မး, လဲၤပှ့ၤတၢ်ကိးနီၤ, ဒါကိးယၤလဲၣ်တဲ, မ့ၢ်, ယမ့ၢ်ကဲသးပညီ, ယမ့ၢ်ကဲသးမညီဖးန့ၣ်, နမိၢ်န့ၣ်, ယတတဲဘၣ် ယမ့ၢ်တဲအကလဲၤမၤသးလၢကျဲဃၢၤန့ၣ်, ယမညီဖးလၢအကိးအမိၢ်လၢအမိၢ်ဟဲဝဲဒီး, အကိးအမိၢ်, မိၢ်ဆိကမိၣ်ဒၣ် မိၢ်ဟ့ၣ်အီၣ် အဒၣ်ဖးဟ့ၣ်အီၣ်ယုၢ်, ဝဲဟဲဝဲန့ၣ်, ဒီး, အဟဲဝဲဒီး, မ့ၢ်ယ, အဖးကိးမး, အဝဲတဲမး, မ့ၢ်အဝ်, မ့ၢ်အဝ်ဒီး အခံကိၢ်န့ၣ် လဲၤယါပာ်ဃီနကွၢ်ဘျီယါ, အလူၤဖိးထီၣ်ဝဲဒၣ်ခံပူၤ, ပတဲဝဲစံတံၢ်, အဘၣ်ဘျးလၢတုၤမ့ၢ်အဆါဝဲဘၣ်, အဘၣ်ဘၣ်ဘၣ်န့ၣ်, အဘၣ်ဃးဘၣ်န့ၣ် တယၤကဲဒၣ်, တုၤမ့ၢ်ဘၣ်ဘျးလၢအမိၢ် အမိၢ်တူၢ်ဝဲပှဲၤဘၣ်အဆါ, န့ၣ်ဒၣ်မိၢ်သးပှၢ်လိ စုမ့ၢ်ဘျးဒံးဧါ, နန့ၣ်ဒီးမၤဘျး, ပှၤတမုၢ်တကိးနီၤ, မၤတၢ်လၢဖိလၢမါယါအံၤ ဘၣ်တဲ, တၢ်ယါအံၤလီၤ, မၤတဘၣ်ယဲဝဲ ပိာ်မုၣ်ပှၢ်မ့ၢ်, အမုၣ်ကနီၤခါန့ၣ် အတဲတၢ်တဘူၣ်ဝဲတကိးသ့ၣ်, မ့ၢ်တုၤလၢအမုၣ်ပှၢ်ခါယါဘျီန့ၣ် ပှၤမၤတဂ့ၤလီၤ, မုၣ်ကနီၤခါန့ၣ်, ဝဲမၤဝဲစ့မး, နထီၣ်ပှၢ်သးခါန့ၣ်, ဖိသၣ်ခွါခါန့ၣ် အဲၣ်နၤဒိၣ်သံလီၤလီၤ, မၤဝဲကဲန့ၣ် ကဲန့ၣ် နကဘၣ်တၢ်ဘၣ်မုၢ် နကဘၣ်တၢ်ခံ, ဝဲအဲၣ်နၤဒိၣ်မး လဲၤမၤဒီးပျီၢ်ဆံးဆံးကၤ, မ့ၢ်တုၤလၢမုၣ်ပှၢ်ဝဲန့ၣ်, မၤပှ့ၤပှၤသ့ၣ်, ဒီဒူၣ်လံ မၤတဂ့ၤ, မၤတဂ့ၤ အဲၣ်ဝဲဒိၣ်ဒူဃ့သံ, အတၢ်ပူၤဘၣ်ခွါခွါ အီၣ်ဖံးခိၣ်နီတဒိၣ်မးတဘိ, လၢခံတက့ၤဘၣ်တပၤ နထံၣ်န့ၣ် လၢညါန့ၣ်, နထံၣ်န့ၣ်, နကဲတဲပျးဒ်ယခီၣ်နသိးန့ၣ် ဘၣ်လဲၣ် မ့ၢ်ယတဲပျးဒ်, ယအီသံးနထံၣ်န့ၣ်, ယလဲၤဖီၣ်နၤဖိမုၣ်လဲၣ် ဖီဝါနတဲန့ၣ် အတလၢလံနီၤ ယတဲနၤ, နမိၢ်န့ၣ်ဖီၣ်ဆူၣ်ဒၣ်ဂီၤ, လၢနမိၢ်ဒီးထီၣ်မယၤနတထံၣ်, ပှၤနဖီၣ်ဆူၣ်ယၤ, ယပ့လ့ဘုခ့ဘျ့ၣ်လီၤမးတကျိၤန့ၣ်မး, ပ့လ့တကဲလၢဒီးဝဲဘၣ်တူၢ်သိဝဲန့ၣ်, နကလီၤဃံတဲပ့လ့န့ၣ် ယမၤဘူးနၤပှဲၤထံၣ် လီၤ, နမၤလီၤဃံပှၤန့ၣ်သု, ယမၤဘူးနၤပှဲၤထံၣ်လဲၣ်, မၤဘူးမ့ၢ်န့ၣ်ဧါ, နက့ၤဃဲဘူးဝဲမး ဘၣ်ဒီး, မၤတၢ်နသုဘူးနၤသ့ၣ်ဘၣ်ဒီး အဘုးတအိၣ်တဒိၣ်ဘၣ်န့ၣ်, တၢ်တဲတအီၣ်လီၤသးတဒိၣ်ဘၣ်, တဲတဲဒၣ်လဲၤဂၤကျိၤဂၤကျိၤလီၤ, ဒ်မ့ၢ်လၢပတဲနၤမ့ၢ်ဒ်မ့ၢ်, ပတဲနၤလီၤလီၤ နတဲနၤအီၣ်ဆိဝဲန့ၣ်, တဲနၤလီၤသ့ၣ်ဘၣ်နီၤ, ထီၣ်မံနၤ ထီၣ်မံနၤ, ထီၣ်မံနၤဖဲလီၤ, နထီၣ်မံ, နဖီၣ်ကၠီယၤမး, ဖီၣ်ကၠီယၤနမၢဟဲမံမး, ဘၣ်မံလၢဒဲး တဲမၢဘၣ်လဲၤမံလၢဒဲး, ဒီးပမၢနဟဲကျီနီၣ်ဂီၤလဲၣ်, တၢ်ကူၣ်တဲအီၤ, ပမၢနဟဲမံဒီးပှၤ, တၢ်ကူၣ်ဖီၣ်ဆူၣ်တၢ်လဲၤလဲၤလဲၤ, အမ့ၢ်ယၤနမိၢ်န့ၣ် အမဲာ်ဆှးသ့သ့န့ၣ် မ့ၢ်ယၤ, မ့ၢ်ယၤဝဲန့ၣ်ဒၣ်လီၤ, အမၢယသကိးမုၣ်က့ၤစံၣ်ဝဲ, လီၢ်ခံအတၢ်ကူၣ်ထီၣ်, ဝဲဖီၣ်ဆူၣ်က့ၤတၢ်လၢဒဲးတူၢ်, ဖီဝါနၤ နဘၣ်တဲအါနဝဲ ယဘၣ်တဲနၤနတချုးညါသ့ၣ်ညါသးဝဲနီၤ, ဝဲ, ကိးဒဲးဧၢ, အဝဲကနဲတခိၣ်န့ၣ် ကိးဒၣ် မ့မ့ၢ်လၢပကိး, ပကိးဒၣ်ဖဲကိးဒၣ်ကနဲဆီကထီနီၤ အပဲၣ်တဒိၣ်ဘၣ် အပဲၣ်ဆံၣ်ဂီၤလီၤ, ကိးဒၣ်ကနဲဆီကထီ, အကနဲမ့ၢ်အကထီဂီၤ, အကထီဒိၣ်ယၤလီၤ ဆီကထီဒိၣ်န့ၣ် တၢ်လိၣ်ဒ်န့ၣ် ပဝဲနၤန့ၣ် ယတဲနၤ နတဲသ့ကလၢာ်ဒ်နၤန့ၣ်, ဒီးယသ့လီၤနၤန့ၣ် နတဲဒၣ်န့ၣ်မ့ၢ်လဲၣ် နတဲဒၣ်န့ၣ် အကတလၢလၢနကစၢ်အံၤတဲနၤ, ယတဲနၤဒ်တဲနၤ, နတဲဒ်နတဲဒ်, ပဝဲနၤန့ၣ် ယတဲနၤ နတၢ်သ့ၣ်ညါအါတလၢလံနီၤ, မၤမုာ်နီၤ, မ့ၢ်တဲဂီၢ်န့ၣ်, မ့ၢ်ပိာ်ခွါန့ၣ် လ့ကဒ့စဲးပံလီၤ, နကစၢ်ယါလဲၣ်, ပှၤကန့ၢ်တၢ်ဘ့ၣ်နၤသ့ၣ် အဲၣ်နီၢ်ဒိၣ်မး လိၤလိၤကနဲၣ်န့ၣ်, မ့ၢ်တီၢ်ဒံးဒီးဝဲဒၣ်, ယဖိ ဝါတီၢ်ဝဲဒုး တၢ်မ့ၢ်ဒၣ်အဘ့ၣ်ကုၢ်ဝဲဒၣ်န့ၣ်, ပှၤတအဲၣ်ဂ့ၤဘၣ် အဲၣ်ဒိးနစုဆံၣ်နၤသ့ၣ်မ့ၢ်အိၣ်ဒီးအဘ့ၣ်, နကွၢ်ဂ့ၤယဲၢ်, ပှၤဝဲတၢ်ခံတၢ, နစုလီၤတဝီဃီန့ၣ် အဂ့ၤလီၤ နသ့ၣ်ကန့ၢ်တၢ်လိၣ်ဃီန့ၣ် အဝဲဒၣ်, ယဒီးယဝဲၢ်မၢလီၤဝဲမးနီၤ မၢလီၤဝဲဒီးဂဲၤထီၣ်ဟံးန့ၢ်ဝဲ, တဲထီၣ်န့ၣ်မၢလီၤပှၤ အတဲလၢပှၤန့ၣ်, နပိာ်လၢဝဲတနံၤညါဒီး အအိၣ်လၢအပှဲၤ နပိာ်လၢဝဲ လၢဝဲမၤသးပှဲၤ, ပှၤအိၣ်လၢတဲဝဲလၢ, အိၣ်တဲဝဲန့ၣ် အိၣ်လၢတဲဘျဲလီၤ, ဖီဝါန့ၣ်, တဲလဲၤလဲၤကၠိတဟိးနီတထံၣ်ဘၣ်နီၤ, သၢအဲၣ်ကန့ၢ်တၢ်ဘ့ၣ်ဘၣ်လီၤ, မ့ၢ်ဧါ, မ့ၢ်ယၤ ယဘၣ်ထံၣ်နအဲၣ်လီၤ ပှၤဒီးလၢဖိအံၤမ့ၢ်တဲန့ၣ် တဲဆၢဒီး, ယဒၣ်, ယတဲဒၣ်တမုာ်လၢၤဘၣ်, မၤ, အံၤန့ၣ်, တၢ်မၤဝဲန့ၣ်, မ့ၢ်မၤလၢဂၤန့ၣ် အကၢၣ်ဖံးကၢၣ်ဖံးလၢလၢမဝီလံန့ၣ်, မ့ၢ်တဲတဲန့ၣ်, ပနၢ်ဃုာ်တၢ်ဒိၣ်ဒိၣ်ဘၣ်, လၢအမိၢ်တဂၤအံၤ ပှၢ်နမ့ၢ်တဲန့ၣ် ပှၢ်, အိၣ်လၢနဖိနငါတထံၣ်ဧါ, အိၣ်လၢနဖိကဒါတထံၣ်ဧါလၢအဟီၣ်လီၤကိး, မ့ၢ်န့ၣ်ကိးဂၤတဖၣ် ကန့ၣ်ဒီးတၢ်မၤနမၤလၢဘၣ်လၢထံတၢ်တဲအါတဂ့ၤနၤ, တဲအါ, ယမၤလီၤခံလၢယလဲၤထီၣ်ကန့ၢ်သးဒီး, နမၤပထီၣ်ဒီး, ယပိာ်လၢသၢတဲလံ နပိာ်လဲၤထီၣ်က့ၤလီၤနၤ, တဲနၤခံန့ၣ်လီၤ, ယတဲနၤနမ့ၢ်တဲ တဲဘၣ်သ့တဂ့ၤ တဲနၤပံဝဲကီၢ်ပူၤန့ၣ်, နမ့ၢ်တဲတဲဝဲဒၣ်လၢအမုာ်ဘျီဘျီယဲၢ်, နတအဲၣ်တၢ်ကွံဒီး, စးဝဲအဲၣ်သးဒီး နတဲဒၣ်အမုာ်တအိၣ်နီတဝီဒီး, တဲဝဲဒၣ်မ့ၢ်မုာ်ယဲၢ်ဒီး, တဲဒၣ်မ့ၢ်မုာ် တဲဒၣ်မုာ်ဒ်, ဟဲက့ၤန့ၣ်နၤ, လဲၤဒၣ်ဟဲက့ၤန့ၣ်နၤ, မ့ၢ်အိၣ်လၢဒီးန့ၣ်တထံၣ်ဘၣ် နထံၣ်န့ၣ် ပှၤတမၤတၢ်ဘၣ်န့ၣ်လီၤ လၢပှၤမၤန့ၣ်ထံၣ်ဘၣ်, ယအံၤန့ၣ်နၤနီၤ နကွၢ်တမုာ်န့ၣ်အဲၣ်ဘၣ်လီၤ, လၢဖိလၢမိၢ်ဃူမး ခံဂၤယကွၢ်တဃူမး, ပဝဲဒၣ်န့ၣ် တၢ်အဲၣ်သ့ၣ်တဖၣ်ညါ အဲၣ်သ့ၣ်တဖၣ်ညါန့ၣ် တဲလၢပှ့ၤအီၣ်ထီၣ်ညၣ်တကံလိန့ၣ် အီၣ်ဃိနီၤဆၣ်ထံနီတၢ်လီၤ ဒုးအီၣ်သုလၢကၠီ, မ့ၢ်အဲၣ်သု တၢ်အဲၣ်ဒီးပအဲၣ်နၤသုမီၢ်န့ၣ်, အီၣ်ဃိတနီတၢ်လီၤ တဲဝဲဒၣ်, လၢယၤဟီအီၣ်ဘၣ်တၢ်စး, သံထီၣ်ဝဲန့ၣ် သးအုးကအီၣ်ပီၢ်ဘၣ်ခံန့ၣ် သံဂိၢ်လီၤတဂၤလီၤ, တဲန့ၣ်, ကနၣ်ဖးမုာ်ညါတဲတက့ၢ်, ဘၣ်ဒီးယၤဒုးအဂ့ၤတအိၣ်နီတပှဲၤဘၣ်စ့ၢ်န့ၣ်, မ့ၢ်ဂ့ၤန့ၣ်ဘၣ်လံန့ၣ် နဒုးဖိစ့ညါန့ၣ် ယတဂ့ၤဘၣ်, အိၣ်ပလီၢ်လိၣ်နၤဒီဂၤယါ, လိၣ်နၤလီၤဝဲ, ပဝဲ, ဃါအီၣ်နၤဒၣ်နၤ ယမဲာ်ချံတဂ့ၤအီၤန့ၣ် အလဲၤဘၣ်ဃးလၢနၤယါလဲၣ်, မ့ၢ်ယၤယမဲာ်ချံတဂ့ၤဖဲလဲၣ်ဘၣ် နကဲတဲနတဲကဘၣ်မး, ဖဲလဲၣ်ဘၣ်လဲၣ်, ဘၣ်ဒုးန့ၣ်ကဒီး, ဒါ, အနၢ်က့ၣ်ဒၣ် အနၢ်မ့ၢ်က့ၣ်ဘၣ်တၢ်ဂ့ၤ မိၢ်တဲ မိၢ်တဲအီၤတကနၣ်ဘၣ်ထံၣ်ယၤ, နမိၢ်တဲအီၤမ့ၢ်ကနၣ်န့ၣ် အတမဲာ်ချံတဟးဂီၤဘၣ်, မဲာ်ချံဟးဂီၤတဲက့ၤလၢယမၤဟးဂီၤတၢ်ယကိးဂၤန့ၣ် ကဆူကလၢ်သီပာ် နမိၢ်န့ၣ် လၢညါခါန့ၣ် အကွၢ်ပာ်ဂ့ၤခါန့ၣ် အိၣ်လၢမ့ၢ်နခံန့ၣ်, အခံကိးဝ့ၢ်အီၤတုၤလဲၣ်တီၤသးဒ့န့ၣ် နပၢ်န့ၣ် အိၣ်လၢတီၤပျၢ်ဒဲးန့ၣ် မဲာ်ချံလဲၤလၢမ့ၢ်နခံန့ၣ် အထံၣ်လၢခံကိးဝ့ၢ်န့ၣ် ခီပညီန့ၣ်လဲၣ်, အကဝဲထံၣ်ခံကိးဝ့ၢ်န့ၣ်ဝဲလဲၤအိၣ်ဆိယၤ, မူဒါဃၣ်လၢအိၣ်ဘၣ်, နလဲၤမးလီၤ, ဒီးပလဲၤဝဲ, တၢ်မၤလဲၤလီၤ ပှၤတမုၢ်တကိးသ့ၣ်နီၤ အဲၣ်လၢကန့ၢ်သးဘ့ၣ်ဒီး, တဲ, တဲဒီးတၢ်, လၢပိာ်မုၣ်ပှၤဂၤထံၣ်ဂၤထံၣ်ယဲလီၤ, မ့ၢ်တတဲဘၣ်, ယမ့ၢ်တတဲန့ၣ် ပှၤတမၤစၢၤယၤနီတဂၤဒီး, ပိာ်မုၣ်ပှၢ်န့ၣ် တမုၢ်တကိးသ့ၣ်ဧၢ နမ့ၢ်တဲန့ၣ် အသူၣ်ဝဲအိၣ်နီတထံၣ်ဘၣ်, အံၤန့ၣ်, ဘၣ်ထိၣ်ဃူလၢအဖိစၢၤထံထံၣ် ဟးက့ၤဆ့ၣ်နီၤတထံၣ်မၤဝဲသ့မး, နမ့ၢ်တဲဝဲန့ၣ် ခွဲးခံနၤအံၤ လၢအဖိမုၣ်လၢဂၤအံၤ, ဃူဃိၣ်ဂ့ၤမးအဒိ, အံၤန့ၣ် နထံၣ်ယဲလီၤ, လၢတၢ်ချၢန့ၣ် နၤဂၤဒီးတဲယၤန့ၣ် ပှၤ, ယဘၣ်တူၢ်စိလဲၤလဲၤ, ယတူၢ်လိာ်တၢ်ကဲဘၣ်ယဲ, ဘၣ်မၤတၢ်နၤလၢမုၢ်ဆါလၢမုၢ်နၤ, ဘၣ်ကွၢ်လၢဖိမုၢ်ဆါ, မုၢ်နၤဒီးဘၣ်မၤဂၤတမျိုး, ဘၣ်နၤတပှၢ်န့ၣ် တူၢ်လိာ်တၢ်ကဲ မၤတမျိုးန့ၣ် မၤတမျိုးန့ၣ် နတဲန့ၣ် နက့ၤစူၢ်မဲာ်ထံ, ပှၤ, တၢ်မ့ၢ်တဲမုၢ်နၤ မ့ၢ်တဘၣ်ဂီၢ်ဘၣ်ဒီး, သးထီၣ်ဒီးတၢ်ဒီး ထူသ့ခံကိးထွဲဂၤလၢမဲာ်တီၢ်ဘၣ်န့ၣ်, ဝဲမၤဝဲသ့မး ဝံၤယဲဒီးကယဲၢ်ပီၢ်န့ၣ်သွါ, တဲဝဲန့ၣ်, အတၢ်တဲဃုတဲဝဲသ့မး, ယတဲလိၤလိၤ, တဲလိၤလိၤမး, ယၤပယိၤပတီၢ်, လံမးန့ၣ်သနၤ, စးထီၣ်တၢ်ခံသၢန့ၣ်, ယဘၣ်အိၣ်ဘှံးတၢ်န့ၣ် အနံၣ် 100 ဘျဲၣ်အိၣ်လံလံအဂီၢ်န့ၣ်နဝဲ, နဘၣ်အိၣ်ဘှံးလီၤ, နနံၣ်မးတတုၤ 100 ဒံး, နကအိၣ်ဘှံးနံၣ် 100 မး, ယဆိကမိၣ်ယမး 100 တကဘျဲၣ်ဝဲယၤလံမး, ယဘၣ်ဆိကတၢၢ်, နနံၣ်တုၤ 100 ဘၣ်န့ၣ် နကဝးလီၤဟီၣ်ခိၣ်ပူၤလီၤတဲန့ၣ်, ဘၣ်လိၣ်တဲအါတက့ၢ်တဲနီၤ, မ့ၢ်တဲတဲန့ၣ် အဲၣ်ကန့ၢ်တၢ်ဘ့ၣ်တမုာ်လၢၤဘၣ်, မုၢ်ဘၣ်န့ၣ် ကံၢ်မ့ၢ်ယံၤ, မၤနၤဘၣ်, မၤကၢလိာ်ဘၣ်, နမၤဝဲဆိလိာ်ဘၣ်, တဲအါဒၣ်ဃီလီၤ. ယကစံးဒၣ်ယတဝီဒုး, အယံၤအဘိတဲဘၣ်ယၤဘၣ်, မ့ၢ်စံးန့ၣ်စံးမ့ၢ်ပူၤ ပူၤဝဲန့ၣ်စံးတဂ့ၤ, ပှၤညီတမီၢ်သဝးဒုး, နဘၣ် သးတတူၢ်ဘၣ်ခဲလၢာ်လီၤ, နကတၢ် နကတၢ်, ယတၢ်မ့ၢ်ကိးမ့ၢ်န့ၣ်, တၢ်လၢမုၢ်ဆါ တၢ်လၢမုၢ်နၤမး, ဘၣ်တံၢ်နီၢ်န့ၣ်နီၢ်နၤလီၤ, မ့ၢ်ဟိးထီၣ်လၢမုၢ်ဆါလၢမုၢ်နၤ မုၢ်ဆါမုၢ်နၤ တဲတမုာ်ဘၣ်, တဲ, တၢ်မုၢ်နၤလိၣ် နဘၣ်လိာ်ပှ့ၤသီၣ်ဘၣ်နီၢ်စဲးတက့ၢ်, နမ့ၢ်လိာ်ပှ့ၤန့ၣ် အဘၣ်ဒိလဲၣ်အံၤလဲၣ်အံၤတညါ, ဘၣ်ဒိ, ဘၣ်ဒိဝဲ, နမ့ၢ်ကၠူၣ်ကၠူၣ်ဝဲန့ၣ် အိၣ်န့ၢ်တကယၤဘျဲၣ်လံ ယၤမးလၢမုၢ်ဃးကၠိလံ, လိၣ်တဲလၢ အတဲအါတဲစးလီၤတက့ၢ်, နသ့ၣ်န့ၣ် အဝဲဒၣ်တကိးသ့ၣ်နီၤ တတဲအါတဲစးလီၤဘၣ်နီၤ, တၢ်မၤတၢ်လၢပိာ်မုၣ်ဝဲမ့ၢ်ဝဲယါလီၤ အဝဲဒၣ် မ့ၢ်လၢပ့ၤန့ၣ် ကဘၣ်တံၢ်မးမးလီၤ, လိၣ်ဘၣ်, ဘၣ်တံၢ်လၢဝဲ နတဲအသၣ်မ့ၢ်လဲယဲယတဲနၤ, အသၣ်မ့ၢ်လဲယကနၣ်မုာ်လီၤ အသၣ်တလဲဘၣ်န့ၣ် ယကနၣ်တမုာ်ဘၣ်, နမုာ်တူၢ်တ့ၢ်နၢ်ပူၤန့ၣ်, နသ့ၣ်န့ၣ် တဲအါတဲကီလီၤ တမုၢ်တကိးသ့ၣ်နီၤ တနံၤအံၤဒီး ယအဲၣ်ကန့ၢ်သၣ်ဘ့ၣ်နီၤ, ယမၤပာ်ယဝဲၢ်နီၤ ယဝဲၢ်ဟဲထီၣ်ဟံးဝဲ, အဝဲဒၣ်ဒီးလၢ ယဖိမတၤလံ ဖိဒိၣ်ကၢ်လံ အက့ၤထီၣ်လၢဒၢးပူၤနီၤ က့ၤထီၣ်အီၣ်မဲာ်န့ၣ်မုာ်တူၢ်ဘၣ်နီၤ, ခါယအီၣ်ဘ့ၣ်ဝံၤန့ၣ်နီၤ, အီၣ်ဘ့ၣ်လၢကနဲၣ်ပျးတမုၢ်တကိးအံၤ, ပှၤ အဝဲ ပကတဲအကနဲဆီကထီနီၤဝဲနီၤ, အဲၣ်ဘ့ၣ်ဝံၤလံ လၢဖိဒံဖိသၣ်အဲၣ်ဘ့ၣ်ဝံၤလီၤ လီၤမၢ်လၢကၠီထံၣ်နီတဂၤလၢၤဘၣ်စ့, တံၢ်လၢနဂၤလၢနဂၤလီၤမၢ်လၢကၠီ, နသ့ၣ်ဒုး တဲယၤတမုၢ်တကိးသ့ၣ်နီၤ, အဝဲဒၣ်ကန့ၢ်သၣ်လိၣ်န့ၣ် သုမ့ၢ်အဲၣ်ဒိးအီၣ်စ့ၢ်ကီးန့ၣ်, ယကပၢန့ၢ်လၢအဝဲဒၣ် YouTube ပူၤန့ၣ်နီၤ, လၢဖိပူၤန့ၣ်, အဝဲဒၣ် မၤနလီခီဘ့ၣ် ယကပာ်လီၤနၤလၢန့ၣ်, ယကလူလၢနၤနီၤ နသ့ၣ်တဲလိာ်ကွဲလီၤတမုၢ်တကိးနီၤ, ကတဲယၤလဲၣ်ဝဲဒၣ် ပအိၣ်တၢ်ယံၤလိာ်သးနီၤ, နသ့ၣ်ဒုးတမုၢ်တကိးမ့ၢ်အဲၣ်ဒိးအီၣ်ဒုး, အဝဲဒၣ် ကိး like ကိး share ဒီး subscribe ယၤမ့ၢ်အါနီၤ, အဝဲဒၣ်မုၢ်တနံၤဂီၢ်ဒုး ဘၣ်သ့ၣ်သ့ၣ်ဒုးမးနီၤ, တမုၢ်တကိးသ့ၣ်ကအီၣ်ဘၣ်ကန့ၢ်သၣ်နီၤ, မ့ၢ်သ့ၣ်ညါလၢယၤစ့ၢ်ကီးနီၤ စဲးဖိအိၣ်ယၤ, တမုၢ်တကိးမိၣ်သးအီၣ်နီၤ စဲးဖိအိၣ်ယၤသ့နီၤ, တန့ၢ်သ့ၣ်ညါနီၤ မ့ၢ်သ့ၣ်ညါနီၤ, အဝဲကန့ၢ်သၣ်, ကၠီသ့ၣ်ဃံၣ်, မိၣ်သးအီၣ်မးလၢကန့ၢ်သၣ်ယဲ, သ့နီၤ, မ့ၢ်ကၠီဒုးကၠီသ့ၣ်ဃံၣ်ကသၢနသုနီၤ, အဝဲဒၣ် လၢပာ်သၢဝဲလီၤန့ၣ်နီၤ, ကၠီသ့ၣ်ဃံၣ်ကလဲၤသၢနသု, OK လီၤနီၤ, နသ့ၣ်ဒုးအဝဲဒၣ် ပတဲလဲၣ်, ကန့ၢ်သၣ်အိၣ်ဒုး, မ့ၢ်တၢ်အီၣ်တခါလၢပကညီမိၢ်ဖိအီၣ်ဒၣ်ဝံၣ်တၢၢ်စ့ၢ်ကီးလီၤနီၤ, ဒ်သိးဝဲဒၣ်ပအိၣ်ကဲခိၣ်လိကျါမ့ၢ်ဂ့ၤ, မ့ၢ်တတဲန့ၣ် အလၢကလဲၤ, အလၢကယိၤဂ့ၤ, ယိၤအိၣ်ဖဲလၢအဘူးခ့ပှၤမ့ၢ်တၢ်မဲာ်ဆီးလၢ ဘၣ်ဃးလၢကန့ၢ်သၣ်န့ၣ် ပှၤကညီဖိတၢ်အီၣ်ပှၤသ့ၣ်ညါလီၤတံၢ်လီၤဆဲး အိၣ်ကဲခိၣ်လိကျါနီၤ, အဝဲ OK ယမါယၤလၢယဖိမုၣ်ဖိတဂၤနီၤ အကဒါဆၢခိၣ်တဂၤ, နသ့ၣ်ဒီးဘၣ်စံးဘျုးတမုၢ်တကိးဒိၣ်မးနီၤ လၢအဝဲဒၣ် ဟ့ၣ်ဂံၢ်ဟ့ၣ်ဘါယၤနီၤ လၢအကွၢ်ယတၢ်ဂီၤမူကိးဒံကိးဂၤနီၤ, အဝဲဒၣ်ဘၣ်တၢ်ဘျုးသုဒိၣ်မးနီၤ, အဝဲဒၣ်စံးဘျုးသုတလၢာ်တကၠီလၢၤဘၣ်နီၤ, လၢတနံၤညါအဂီၢ်ဒီး ကတဲက့ၤတမုၢ်တကိးသ့ၣ်ကိးဒံကိးဂၤဒီး တုၤလၢအိၣ်ဆူၣ်ချ့ဘၣ်အဟံၣ်ဖိဃီဖိဒံးဘၣ် အိၣ်မူဆူၣ်ပှၤဘၣ်လၢဝဲကိးဒံကိးဂၤနီၤ, အဝဲဒၣ်ဒီးယွၤ က့ၤဆှၢကွၢ်ဆၢနသုခဲလၢာ်လၢနသုလဲၤတၢ်တကပၤန့ၣ် က့ၤကွၢ်ဆၢနသုကိးမုၢ်ကိးယဲၢ်န့ၣ်တက့ၢ်လီၤ. မ့ၢ်တနံၤညါအဂီၢ်ဒီး ယစံးဘျုးဘၣ်သုလၢယသးပူၤဒီဖျၢၣ်ညါစ့ၢ်ကီးန့ၣ်လီၤ.